တၢ်တဲဝဲလၢပျၢၤပျၢၤတဘျီ, အိၣ်ဒီးစီၤပၤတဂၤနၤ, စီၤပၤတဂၤန့ၣ် အဝဲဒၣ် ဘုဝဲဒၣ်ဂီၤဖး, အဝဲဒၣ်ဘုဝဲဒၣ်ဂီၤဖးန့ၣ် ဘုဝဲဒၣ်လၢကတၤဝဲအဂီၢ်လီၤ. ဒီးတုၤမ့ၢ်လၢ အဝဲဒၣ်နာ်သးသ့လံအဂီၤဖးန့ၣ်ဒီး အဝဲဒၣ် ရၤလီၤဝဲဒၣ်တၢ်ကစီၣ် မုၢ်ဂၤထံဖိ, မုၢ်ဂၤခံအပှၤလၢရၤလီၤတၢ်ကစီၣ်, လၢရၤလီၤတၢ်ကစီၣ် ဆူမဲာ်ညါ နွံသီန့ၣ် ကယဲၢ်စီၤပၤလၢအိၣ်ပဘီလၢအဃိအဃၢၤ မုၢ်ထီၣ်မုၢ်နီၤမုၢ်ကရၢန့ၣ် မုၢ်ဟဲတၤဂီၤဖး, ထံဖိကီၢ်ဖိလၢအဂီၤဖးမုၢ်လီၤဟဲတၤသ့လီၤဒီး ဒီးဒၣ်အပျဲၢ်ခံအပှၤန့ၣ် လဲၤရၤလီၤဝဲဒၣ် တၢ်ကစီၣ်န့ၣ် ဝံၤဒီးကတဲစီၤပၤဒီး စီၤပၤန့ၣ်အဝဲဒၣ် ကွၢ်ဂီၤဖးဂ့ၤကၢ ပာ်ဝဲဂ့ၤကၢ ပာ်ဝဲကၠီထံကၠီဒီလီၤဟ့ၣ် ပစိၤတပ့ၢ်မးအ့ၣ်ဘၣ် ဃးသူတပ့ၢ်မးဖိးသ့ဘၣ်, တဘျီဃီန့ၣ်ဒီး တုၤလၢနွံသီပှဲၤဒီး ပညီ တၢ်ထံဖိကီၢ်ဖိဒီး ဖဲအသ့ၣ်ရၤလီၤဆၢကတီၢ် ထံဖိကီၢ်ဖိနၢ်ဟူဒီး ထံဖိကီၢ်ဖိဟဲကွၢ်လီၤနွံသီပှဲၤန့ၣ် ထံဖိကီၢ်ဖိဟဲခိးကွၢ်ဝဲဒၣ်ပှၤ စီၤပၤလၢထံလီၢ်ကဝီၤပူၤန့ၣ် ကဒုးတဲဝဲဒၣ် ကဒုးဘျုးဝဲဒၣ်ဂီၤဖး အဝဲဒၣ် ထံဖိကီၢ်ဖိဟဲ ဟဲအိၣ်ခိးပၢၤဝဲဒၣ်ပညီကဒုးဘျုးဂီၤဖးလီၤ. အဆၢကတီၢ်ဘၣ်လံဒီး တုၤမ့ၢ်လၢစီၤပၤတကီၢ်ဘၣ်တကီၢ် ပှၤတဂၤဝဲတဂၤဟဲပျၢ်လီၤဂီၤဖးန့ၣ် စီၤပၤလၢအဝဲဒၣ်ဒုးတဲဂီၤဖး ကိးဒုးတဲပညီဂီၤဖးတဂၤန့ၣ် အဝဲဒၣ်ဟဲကလီၤ. ဘၣ်ဟဲထံကီၢ်န့ၣ်ဒီးဂီၤဖးန့ၣ် ဒီးဒူ တီၢ်ဒီးဒုဒီးမူ မၤဒီးပှဲၤဖီကၠီလံကၠီဒီလီၤ. အဝဲဒၣ်တၢ်န့ၣ် အဝဲဒၣ်ဂီၤဖးန့ၣ် နဝဲဒီး တုၤမ့ၢ်လၢဆၢကတီၢ်ဘၣ်လၢဘျုးသ့န့ၣ်လီၤ. အသ့ၣ်ဖီၣ်န့ၢ်ဝဲဒၣ် တဂၤလၢဆွဲဆွဲသ့ ဒုးဘျုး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  တုၤလၢထီၣ် final တုၤလၢထီၣ်တုၤလၢ လီၤတုၤန့ၣ်တၢ်နၤ မူကံဘၣ်တၢ်န့ၣ် တုၤလၢလီၤတုၤန့ၣ်ဒီး အိၣ်လီၤတဲာ်ဒီးစီၤပၤအဂီၤဖးဒီး စီၤပၤလၢအဝဲတဂၤအဂီၤဖးဒီး ပှၤ အသ့ၣ်ခံဒုန့ၣ် ဘျုးနၤ ဘျုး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 ဖးယံၤနၤ တဲဝဲလၢအပီၢ်န့ၣ် ကဘျုးဝဲလၢအနၣ်ရံၣ်ဃၣ်ညါဒီး ဂီၤဖးန့ၣ် စီၤပၤလၢအဝဲတဂၤန့ၣ် အဂီၤဖးဃးန့ၣ် မ့ၢ်စီၤပၤလၢဒၣ် အဂီၤဖးလၢနၢ်ဝဲဒၣ်န့ၣ်ဒီး နုၤ အဒၣ်သူၣ်ခုသးခုန့ၢ်ဘၣ်ကျိဖိစ့ဖိနုာ်ပညီဒီး သးလီၤသးဒီး ဒီးတုၤလၢတၢ်မိၣ်တၢ်ပှဲၤန့ၣ်ဝံၤတရီဝံၤဒီး အဒၣ်အိၣ်န့ၣ် နၤလၢတၢ်ဂီၤဖးန့ၣ်လီၤ. အဒၣ်ဆိကမိၣ် တၢ်ဂီၤဖးဒ် တၢ်ကပၤလံဒုးတဲဖဲလဲၣ် နဒၣ်သုကီ တၢ်ဃ့တၢ်ပှၤ အခဲလၢပထံလီၢ်ကီၢ်ပူၤအံၤ ပှၤလၢအဂီၤဖး အိၣ်ဒံးတဒုဒုဒၣ် တၢ်ဃ့တၢ်ပှၤဆိကမိၣ်ဆိကမိၣ်နၤ စီၤပၤအိၣ်ဒံး ပှၤတဂၤဒံး ကစၢ်စီၤပၤသ့ၣ်မး မတၤတဂၤလဲၣ်. တၢ်ဒုးကစၢ်စီၤပၤ မ့ၢ်ဒၣ်ဖိဃဲလီၤ. မ့မ့ၢ်ယါန့ၣ် လဲၤတဲဘၣ်ပျးနသး ဆူမဲာ်ညါနွံသီန့ၣ် နကဘၣ်ဟဲ တၢ်မနုၤ ဒုးဘျုးဂီၤဖးဒီးယၤ, နမ့ၢ်တဟဲဒုးဘျုးဂီၤဖးဒီးယၤဘၣ်န့ၣ် နအိၣ်လၢထံလီၢ်ကီၢ်ပူၤတသ့လၢၤဘၣ်. အဝဲအဒၣ်တဲ ဟ့ၣ်လီၤတၢ်ကလုၢ်ကန့ၣ် ထံဃီနၤ တၢ်ဃ့တၢ်ပှၤလဲၤလၢဖိဃဲအီၤန့ၣ်နၤ, လဲၤလၢဖိဃဲအီၤ လဲၤတဲဝံသးစီၤပၤတဲသးန့ၣ်, အစီၤပၤတဲ, အဒၣ်လဲၤတဲဒ်သိးစီၤပၤအပျဲၢ်ဖိန့ၣ် လဲၤတဲဖိဃဲဒီး ဖိဃဲဒီး အုၣ်လီၤဂီၤလီၤ. ဖိဃဲန့ၣ် အဒၣ်အုၣ်လီၤ, အဝဲဒၣ် အိၣ်ဒီးတၢ်ဆိကမိၣ်ဆိကမးကလီၤ. အဝဲဒၣ် အဂီၤဖးယဲဒီး အိၣ်ဒီးအဂီၤဖးဃဲမၤသး ဆဲးဆဲးဖိလီၤသ့န့ၣ်, တဒိးဘျၢဒံးကီးဘၣ်. ဂီၤဖးမၤသးဒ်သိး ဖှီၣ်ဖှီၣ်တဖှီၣ်ဖှီၣ်နုာ်ကလဲာ်န့ၣ် အဂီၤဖးညါ အဂီၤဖးဖးကလီၤ အဂီၤဖးန့ၣ် အိၣ်ဖျဲၣ်ဒီး တီတယၢၤန့ၣ်ဘၣ်. ဒီးစီၤပၤတၢ်ကလုၢ်လီၤဃီလၢနွံသီန့ၣ် ကဘၣ်လဲၤဒုးဘျုးဂီၤဖးဒီး အဂီၤဖးဖိညိနွံသီညိဒီးဖိသၣ်ခွါဒံးကီးဘၣ် မၤထဲညိ စီၤပၤတၢ်ကလုၢ်လီၤကန့ၣ်ဒီး အဝဲဒၣ်ပျံၤတၢ်ဖးဒီး အဝဲဒၣ်န့ၣ် အဆၢကတီၢ်ဘၣ်န့ၣ် ကဘၣ်လဲၤဒီးကဘၣ်လဲၤလီၤ. ဒီး တုၤလၢအဆၢကတီၢ်ဘၣ်ဒီး ပှၤ ထံဖိကီၢ်ဖိသ့ၣ်တဖၣ်လၢ နၢ်ဟူဝဲတဖၣ်ဒီး ကလဲၤကွၢ်ဂီၤဖး ဘျုး ဖိဃဲဂီၤဖးဒီးစီၤပၤဂီၤဖး ပှၤပီၣ်ညီလၢလၢဂဲၤ တၢ်သးန့ၣ် အသ့ၣ်အိၣ်လၢစီၤပၤအပူၤလီၤနၤ တၢ်စီၤပၤဂီၤဖးဝဲဂ့ၤလီၤ. စီၤပၤဂီၤဖးဝဲဘျုးပညီဘၣ်နုၤ န့ၢ်တုၤလၢတုၤညါဒီး ကယဲၢ်ထံကီၢ်လၢဟဲဘျုးန့ၣ် ပှၤ ပညီကလၢ ပညီဘၣ်ဂၤညိလၢဖိဃဲပူၤ ဘၣ်ယိၣ်လၢဖိဃဲဂီၢ်ဒီး ဘၣ်ယိၣ်လၢဖိဃဲဂီၢ်ဖးမံၤဃၣ်ဒီး ကဘၣ်ဟးဒီးကလၢ ထံလီၢ်ကီၢ်ပူၤန့ၣ် ပှၤလၢဟံးဂံၢ်ဘါဖိဃဲအအိၣ် မၤဒၣ်အါထီၣ်ကၢလၢဟံးဂံၢ်ဘါစီၤပၤလီၤနၤ တၢ်စီၤပၤဂီၤဖးဝဲဖျဲး စီၤပၤလဲၤအိၣ်ခိးဘၣ်တုၤလၢ ground ပူၤလၢတၢ်ဘျုးဂီၤဖးလီၢ်န့ၣ် အခါပၢ်နၤ စီၤပၤဂီၤဖးန့ၣ် မၤတၢ်န့ၣ် အသ့ၣ်ဒုးဘျုးဂီၤဖးန့ၣ် ကိးလီၤသးဖးယံၤ ကွၢ်ကၠိလိာ်သးယကဖျါယၤတၢ်န့ၣ် ကွၢ်ကၠိလိာ်သးဂီၤဖးန့ၣ်ကဖျါ စီၤပၤဂီၤဖးန့ၣ် အိၣ်လၢကျီန့ၣ် အဒၣ်လိာ်တူၢ်အသးလၢ ဝၤခိၣ်တၢ်ခိၣ်ခိၣ်ခုၣ်လံ လိာ်ဒၣ်ဝဲဖီဒီး စီၤပၤ တထံဃီန့ၣ် ဖိၣ်ဃဲန့ၣ်ကဲ ပဲတြီဖှဲးဒီး ဖိၣ်ဃဲဟဲတွံၢ်ဒီးဖဲလံနၤ, ဟဲတွံၢ်ဒီးဖဲဖိဒ်ကလဲၤလဲၤကလဲၤလဲၤ, ပှၤဖိၣ်ဃဲဂီၤဖဲသနာ်က့လၢ အနီၢ်ဆဲးန့ၣ်ကဲဒၣ်သးတဆဲးမနၤ, လိာ်စံၣ်ပတံၤစံၣ်ဝါဒၣ်လီၤနၤ, ဖိၣ်ဃဲစံၣ်ဒီးပျံၤန့ၣ်ကဲ ဖီၣ်ထီၣ်မးတနုၤလီၤမနၤ, ကဘျုးဒၣ်လီၤ, ဘၣ်ဃီန့ၣ် ပညီကွၢ်ဝဲ, ဖိၣ်ဃဲမ့ၢ်ဂီၤဖဲဒုညီ တထဲညီတလီၤဒၣ်ဘၣ်လၢနဂၤတဲကဲတဲဒၣ်, မၤထဲဖိၣ်ဃဲဂီၤဖဲညီ ကမၤတၢ်လီၤနၤ, စီၤပၤဂီၤဖဲဒီးကမၤနၤ, ပီတုၤလၢအခါပၢ်ဒီး ပညီဟ့ၣ်ဒၣ်ဆဲးလၢဘျုးသ့ဘၣ်ကီန့ၣ်, ဖိၣ်ဃဲဂီၤဖဲန့ၣ် ပျၢ်လီၤပီန့ၣ်တထံဃီန့ၣ် ဘျုးစီၤပၤဂီၤဖဲန့ၣ်အိၣ်လီၤ, စံၣ်ဒၣ်ဆွဲဆွဲဆွဲ အိၣ် ပညီကွၢ်ဘၣ် စီၤပၤဂီၤဖဲဒီးစံၣ် ဖိၣ်ဃဲဂီၤဖဲဒီးစံၣ်, ပှၤလိာ်ဒူသး စီၤပၤဂီၤဖဲလိာ်ဒူသးလဲၤလီၤ ဖိၣ်ဃဲဂီၤဖဲကဲသူၣ်ခုသးခုစံၣ်ပတံၤလဲၤလီၤလီၤစံၣ်ဒီးပှၤဂၤ, ကစံၣ်ဘျုးခါမဲာ်ကစံၣ်မၤ, လဲၤပညီခိးကွၢ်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 , ဖိၣ်ဃဲဂီၤဖဲတပျဲဆီတဲယဲၢ်ဒံးတၢ်န့ၣ်, တထံဃီန့ၣ် စီၤပၤဂီၤဖဲ ဖဲကဘီန့ၣ် ကၠဲးဒိၣ်ဆူတၢ်ချၢန့ၣ် ဃၣ်တၢၢ်လီၤ, ပှၤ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 ပညီကွၢ်ဒီး တထံစုပာ်န့ၣ် ဖိၣ်ဃဲတဒုဂီၤဖဲဘျုးလီၤဘီယဃီလီၤန့ၣ်, ဘျုးလီၤဘီတထံဃီန့ၣ် စီၤပၤဂီၤဖဲဖျိထါဒီး ပှၤ ဖိၣ်ဃဲပညီ စီၤပၤကွၢ်လီၤတၢ်လီၤလးဒီးလဲၣ်နၤ, ဖိၣ်ဃဲဂီၤဖဲဖုတကဲလီၤ ယဂီၤဖဲဒုဘျုးတနံၤဘၣ်, တုၤလၢ ဖိၣ်ဃဲနုာ်ဒီး စီၤပၤန့ၣ် တဟီလီၤဖိၣ်ဃဲလၢၤဘၣ်, ဒီး ဖိၣ်ဃဲန့ၣ် ဟးဒၣ်တဲဝဲဒၣ် တချုးလၢတၢ်ဟဲဒုး ဘျုးဂီၤဖဲမ့ၢ် တၢ်ဂီၤဖဲဖိဝံၤတဖှါဒဲးနုာ်လီၤမး, ဒီး တၢ်ဒ်ဒုးဘီနုာ်ဘၣ်တသီခံသီဒီး အသးဝံၤသးအနုၢ်ထံဒီး လဲၤဆီကစီၤပၤဒ်သး စီၤပၤဂီၤဖဲဒ်သးဒီး တၢ်ဒ်သးပူၤကွံာ်ဒီး တၢ်ဂီၤဖဲတဆီ ဂီၤဖဲတဆီအနုၢ်န့ၣ်ဒၣ် ဆဲးဖိဝဲဒၣ်အမူနုၢ်န့ၣ် ထီထီထီဒၣ်, ဂီၤဖဲဖးမၤပှဲၤဝဲလၢ ဖိၣ်ဃဲအဂီၤဖဲဖိလဲၤဆီဝဲဒ်သးဒီး အဒ်သးပာ်အီၤဒီး အဒၣ်ဃၣ်ဝဲဒၣ်စံၣ်ဆူတၢ်ချၢလၢ ဝဲတထံဃီဒီးပှၤနံၤဘၣ်ဖးလဲၢ်စီၤပၤ စီၤပၤမဲာ်ဆှးစီၤပၤခံတၢ်, ပှၤ ဖိၣ်ဃဲနုာ်ဖဲန့ၣ်တဘျီန့ၣ် ဘၣ်ကျိၣ်န့ၣ်ဘၣ်စ့ အူမီၤဆူပုၢ်ဖဲန့ၣ်ဒီးကတၢၢ်ဆူန့ၣ်ဘူးလၢယၤန့ၣ်, ပှၤဖိၣ်ဃဲန့ၣ်ဖးဖျဲးနၤ, ဖိၣ်ဃဲလၢညါ ဖိၣ်ဃဲဖိ, ဖိၣ်ဃဲကဲဘၣ်ကတိၤ